ရခိုင်ကီၢ်စဲၣ်ကလံၤစိး ဘူးသံတောင်, မောင်တောဒီး သံတွဲကီၢ်ဆၣ်တဖၣ်အပူၤ တၢ်ဒုးတဖၣ်ဟဲဆူၣ်ထီၣ်သ့အဃိ လီၢ်ကဝီၤကမျၢၢ်တဖၣ်ဒီး ထံဂုၤကီၢ်ဂၤတၢ်ကရၢကရိတဖၣ် တၢ်ကသူလီၤသိကျဲဆူ တၢ်လီၢ်လၢအပူၤဖျဲးအလီၢ်တဖၣ်အအိၣ် အဆိအချ့အဂီၢ် ရခိုင်ဒီကလုာ်ကရၢခိၣ်ကျၢၢ် ဟ့ၣ်ပလီၢ်ထုးထီၣ်ပာ်ဖျါဃာ်ဝဲလၢ လါမ့ၤ 20 သီ မုၢ်နံၤလံာ်ဘိးဘၣ်ရၤလီၤန့ၣ်လီၤ. သုးကီၣ်ကးတကပၤ သုးဝဲၤကလံၤကျါဒီးထံကျါပာ်ဃုာ် ခါဆ့ၣ်ကီးကျိဖးဒိၣ်တဖၣ် ကိးမုၢ်နံၤဒဲးဆူ ရခိုင်ကီၢ်စဲၣ်ကလံၤထံးတဖၣ်အဃိ လီၢ်ကဝီၤကမျၢၢ်တဖၣ် တၢ်ကခူၣ်လီၤပာ်တၢ်ဒီသဒၢမ့ၣ်ပိၢ်တၢ်ပူတဖၣ်အဂီၢ်ဒီး တၢ်ကသူလီၤသိကျဲအဆိအချ့လၢ တၢ်လီၢ်လၢအပူၤဖျဲးအလီၢ်အဂီၢ် ဒုးသ့ၣ်ညါဃာ်ဝဲန့ၣ်လီၤ. ထံဂုၤကီၢ်ဂၤတၢ်ကရၢကရိ ပှၤဘၣ်မူဘၣ်ဒါတဖၣ်လၢအိၣ်ဝဲဖဲလီၢ်ကဝီၤပူၤတဖၣ် တၢ်ကဘံၣ်ဘၢအဂီၢ် တၢ်ကသူလီၤသိကျဲဆူတၢ်လီၢ်လၢအပူၤဖျဲးအလီၢ်တဖၣ်အဂီၢ်ဒီး မ့ၢ်အိၣ်ကးတံာ်သးလၢတၢ်ဒုးကဲထီၣ်ဟီၣ်ကဝီၤအပူၤန့ၣ် တၢ်ဆဲးကျိးဃ့တၢ်မၤစၢၤသ့လၢ ရခိုင်ဒီကလုာ်ကရၢခိၣ်ကျၢၢ်ဒီး ရခိုင်သုးမုၢ်ဒိၣ်အအိၣ်အဂ့ၢ် စံးဝဲန့ၣ်လီၤ. ရခိုင်ကီၢ်စဲၣ်ကလံၤစိးတကပၤ တၢ်ဒုးတဖၣ်ဆူၣ်ထီၣ်ဝံၤ သုးကီၣ်ကးတကပၤ ပညိၣ်ဝဲလီၢ်ကဝီၤကမျၢၢ်တဖၣ်ဝံၤ တၢ်ဆါဟံၣ် တၢ်ဆါတၢ်ပှ့ၤကျါ တၢ်မၤလိကၠိတဖၣ်ဒီး တၢ်ဘူၣ်တၢ်ဘါတၢ်သူၣ်ထီၣ်တဖၣ် ဟဲဒိၣ်ဝဲလၢကလံၤကျါတဖၣ် ခးကျိဖးဒိၣ်တဖၣ်အိၣ်ဝဲအသိး ဒွဲၣ်အူမၤဟးဂီၤကွံာ်တၢ်တဖၣ်စ့ၢ်ကီးအိၣ်ဝဲအဂ့ၢ် ပာ်ဖျါဃာ်ဝဲလၢအလံာ်ဘိးဘၣ်ပာ်ဖျါအပူၤန့ၣ်လီၤ. ဖဲလါမ့ၤ 18 သီအနံၤန့ၣ် ရခိုင်သုးမုၢ်ဒိၣ် AA ထီၣ်ဒုးမၤန့ၢ်ဃာ်ဝဲ သုးကီၣ်ကးအသုးကလၢၤတဖၣ်လၢ အိၣ်ဖဲဘူးသံတောင်ကီၢ်ဆၣ်အပူၤအဂ့ၢ် ဘိးဘၣ်ပာ်ဖျါဃာ်ဝဲန့ၣ်လီၤ.